သ့ၣ်ညါစ့ၢ်ကီးလၢ ဖိတဂၤအံၤ ထံၣ်ဝဲဒၣ်လၢပၢ်တဂၤအံၤ ဘၣ်တၢ်မၤအီၤ ဒ်န့ၣ်အဃိန့ၣ်ဒီး ဘၣ်တၢ်တီၢ်အဃိန့ၣ်ဒီး အဝဲအသးတမုာ်စ့ၢ်ကီးဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢ ဘၣ်တၢ်ကွဲးဝဲဒၣ် perpetua အဂ့ၢ်ဖဲအံၤန့ၣ်န့ၣ်ဒီး အဝဲမ့ၢ်မိၢ်သးစၢ်တဂၤလၢ တူၢ်သံအသး လၢတၢ်နာ်အဃိန့ၣ်န့ၣ်ဒီး တုၤလၢတၢ်လၢတၢ်ပှဲၤတစုန့ၣ်လီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပကမ့ၢ်ပှၤဆၢထၢၣ်လၢတၢ်နာ်ယွၤအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. စီၤပီလူးစံးဝဲဒၣ်, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ. ခံတံၤမသ့းအဆၢဒိၣ်တၢအဆၢဖိတဆံခံ, စီၤပီလူးသ့ၣ်ညါယွၤအသိးန့ၣ် ပဝဲနၤယၤ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤဒီး အးလီၤသကိးပသးလၢကစၢ်ယွၤအစုပူၤ လၢလၢပှဲၤပှဲၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ခံဘီတဘီတဲဒၣ်ဒ်အံၤ, ပျဲယွၤဆၢထၢၣ်ဒီးနၤ, ပျဲယွၤဆၢထၢၣ်ဒီးနၤ, ထဲနာ်တၢ်န့ၣ်တဝံၤဘၣ်. ပကဘၣ်ပျဲကစၢ်ယွၤဆၢထၢၣ်ဃုာ်ဒီးပှၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. စီၤပီလူးစံးဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ဖံလံးပံးအဆၢဒိၣ်လွံၢ်အဆၢဖိတဆံသၢ, ခံကွဲးနီၣ်တၢ်အဆၢဒိၣ်သၢဆံခံအဆၢဖိခွံဒီးတုၤလၢခံဆံခံန့ၣ်န့ၣ်ဒီး ပထံၣ်ဘၣ်ဖဲအံၤန့ၣ်န့ၣ်ဒီး အၤၡူၢ်အစီၤပၤစၤနဃ့ရံး အဝဲဟဲဝဲဒၣ်ဒ်သိးကမၤနၢၤဝဲဒၣ်ယရူၤၡလ့ၣ်လီၤ. အဝဲသ့ၣ်ကတိၤပျံၤပှၤဂီၢ်မုၢ်ဒ်သိးပှၤကဟ့ၣ်လီၤအသးဆူအဝဲသ့ၣ်အစုပူၤအဂီၢ်စ့ၢ်ကီးန့ၣ်လီၤ. စီၤပၤဃံးစကံယၤ ဒီးဝံယၡါယၤ အဝဲပာ်ထီၣ်ဝဲဒၣ်တၢ်ကီတၢ်ခဲ တၢ်ပျံၤတၢ်ဘၣ်ယိၣ်ခဲလၢာ်လၢကစၢ်ယွၤအမဲာ်ညါ ဒီးပျဲယွၤမၤစၢၤအီၤစ့ၢ်ကီးန့ၣ်လီၤ. လၢယွၤအတၢ်မၤစၢၤအဃိန့ၣ်ဒီး အၤၡူၢ်အသုးမုၢ်ဃ့ကွံာ်ဒီးက့ၤကဒါက့ၤ လၢတၢ်မဲာ်ဆှးအပူၤစ့ၢ်ကီးန့ၣ်လီၤ. မ့မ့ၢ်စီၤပၤစၤနဃ့ရံးအဖိဒၣ်ဝဲ မၤသံက့ၤအီၤစ့ၢ်ကီးန့ၣ်လီၤ. ယွၤမ့ၢ်အိၣ်